လၢန့ၣ်န့ၣ် ယလံၤခွါ မံၤယါလဲၣ်, လံၤ, အဝဲလံၤဝဲန့ၣ် ဟဲဒီးပှၤတၢတၢတဘျီလီၤနီၤ, ဖိဒါ, နၤဒီး, အဝဲန့ၣ်လံၤဝဲန့ၣ် နဘူၣ်ထီၣ်သးဒ်လဲၣ် တဲဘၣ်ဘၣ်, တဲဘၣ်, လံၤ, လံၤ, လံၤအတၢ်န့ၣ်, အကဲဝဲဒၣ်, အကဲဝဲဒၣ်, uncle, what is it? အကဲဝဲဒၣ် uncle bro, uncle bro, ဖါတံၢ် ဖါတံၢ်, What's my name? Karen. ကဲ, ခဲအံၤ ပကလဲၤလၢအီၣ်ဘိ, ပကလဲၤလၢပီၣ်လဲၣ်ပူၤ, ပကလဲၤခဲအံၤ ပကဒိပာ်တၢ်သ့ၣ်နီၣ်တခါနီၤ, ခိးကွၢ်. တၢ်ပညၣ်ပျၢၢ်ပူၤဒ်ဖးယိာ်ညါ, တၢ်အဃိန့ၣ် ပှၤပှ့ၤကါသီၣ်ကျါဟး, လၢကစၢၢ်ခိၣ်, လၢကစၢၢ်ခိၣ်. တၢ်အံၤပျဲလီၤသးစ့ယၤအံၤ အံၤဟဲက့ၤဒီဒူၣ်န့ၣ်, တံတံဧၢ, တံဃဲၤရၣ်အံၤ ကဟဲက့ၤရၣ်န့ၣ် ဟဲမီက့ၤ ဟဲက့ၤမီကါဆူၣ်ရၣ်ပှၤပှၤ, မ့ၢ်ထံၣ်ကၠိ, ပှၢ်ဝံၤလံ, အီၣ်ဘြိ အီၣ်ဘြိအဝဲအံၤ, အီၣ်ဘြိအကဘၣ်ပျဲပှၤလၢန့ၣ်, ဒီးဝဲန့ၣ် ကါလၢန့ၣ်, လဲၤဘၣ်ခံခိၣ်, ဝၣ်ဖိဝံၤလၢဂ့ၤသးန့ၣ်, ယကွၢ်ဂ့ၤယဲၢ် မၤဝဲ ထီထီၣ်ဘူးဘၣ်နီတမံၤဘၣ် ယကွၢ်ဂ့ၤ လၢလဲၣ်လၢန့ၣ်, ဝံၤဒၣ်ဝဲ, ကါဒီးပှ့ၤအီၤဘၣ်နီဒီး, တၢ်လိၣ်မံန့ၢ်မး ယဟးမံပှၢ်ပူၤလၢ, ဟဲမံန့ၢ်မံဖဲမၤပ့ၢ်အီၤကါဟဲ, န့ၣ်လိၤရၣ်လဲၣ်, ကလဲၤလၢကစၢၢ်ခိၣ်နီၤ တနံၤညါဒ်, ကစၢၢ်ခိၣ်တဲတဲယၤဝဲအံၤ, ယၤလၢမဲာ်တီလးကစၢၢ်ဘၣ်ထီၣ်လၢဖိဝံၤဒွးယီယီ, လၢမဲာ်တီလး မဲာ်တီလး, နကိညါန့ၣ်န့ၣ် မဲာ်တီလးစံး တဲလၢနၤနၤ, Let's go for we drive. ဟဲက့ၤလီၤ က့ၤလီၤလၢကစၢၢ်ခိၣ်တယၤအံၤ လဲၤဘၣ်ညါမၤကဲလဲၣ်ဒ်, တၢ်ပူၤတၢ်ပူၤယါဆူ, မ့ၢ်ယဲယဲယဲလဲၣ်နၤ ယဲယဲထီၣ်ပာ်ဝဲလဲၣ်, နီၢ်လၢ ကစၢၢ်ခိၣ်လၢညါဘၣ်ဖုထီၣ်ဒၣ်လၢပံဒီး, လၢလံၤတအိၣ်လံၤတအိၣ်န့ၣ်မ့ၢ် ဟီၣ်ခိၣ်, လၢလံၤတအိၣ်ဘၣ်လၢန့ၣ်, ထီၣ်လၢကစၢၢ်ခိၣ်ဒ်, ဝဲဒၣ်မ့ၢ် ကွၢ်လၢ်လၢ ကွၢ်လၢ်လၢ, လၢအဒၣ်လဲာ်လီၤလၢကွၢ်ဝံၤဆူလီၤ, ဟဲတဆါမံဘျီ, ဟဲတဆါမံဘျီလဲၣ် ဟဲထူခိၣ်လိၣ်ဟဲဒီး, ဆါမံ, ဆါမံတဟဲနီတဘျီ, ယဲစၢၤမၤကၢ်ကါကသိးန့ၣ် ကဝဲကဲစၢၤန့ၣ် မ့ၢ်အိၣ်လီၤ, ထံၣ်ဘၣ်လီၤဘၣ်ဖးယံာ်လံ, Oh, we did? ပျီရၣ် ကါအိၣ်ဒီဒူၣ်ထံးန့ၣ်, ဝဲလံတခိၣ်ဒံး, Oh, it's when we went with Todd. တဘၣ်ဘၣ်တၢ်ကမၣ်န့ၣ်, A big man, big man. ကါထၢမတၤယၤဝဲဒ်ဘၣ်ဘၣ်, ကါထၢမတၤယၤလီၤတကါ, ကါထၢမတၤလီၤ, No, it wasn't. ဒီးကါ brand new နၤ အနံၣ်ထံလၢယၤလံမ့ၢ်ဝဲဝဲတၢ် brand new, Wait, let's go in that day. ကွၢ်မၤစဲးခွါဝဲထူ လၢယၤဒၣ်ခွါ, Austria Day, Austria Day. ကၢ်ဖးဃဲၤကါမး. Mommy, can I try the chopstick? အဲၣ်စ့, အဲၣ်စ့, မၤတၢ်ယါလဲၣ်. Doing good, mate. မ့ၢ်ဧါ. လ့အူမၤတၢ်ဒဲလံ. လ့အူအဲၣ်စ့. န့ၣ် video, video. I'm not going to myself. Hey guys, welcome back to our YouTube channel. Okay, တဟါညါန့ၣ် အိၣ်ဒီးအဝဲန့ၣ် ပဟဲဟးလၢခဲပူၤမး, ပဟဲဒီးယဖိဒါ, Louis, Louis, okay. အဝဲ Trevor မံၤဒ်လဲၣ်. Trevor Gray, Dimitri. Yes. လၢန့ၣ်န့ၣ် ယလံၤခွါ မံၤဒ်လဲၣ်. Leo. အဝဲ Leo န့ၣ် ဟဲဒီးပှၤတၢတၢတဘျီလီၤနီၤ. ကဲ Leo နစူၤဘၣ်လၢကဲ, ဘၣ်မဲာ်ကယၤ အဝဲဒိၣ်ပိာ်ခွါဂ့ၤမး ထံၣ်ယၤနီၤ. Leo န့ၣ် အတၢ်သ့တၢ်ဘၣ်အိၣ်တဒူၣ်ခါညါ အဝဲတံၤခိၣ်သ့က့ၤ. အဃိန့ၣ်န့ၣ် တဟါညါအံၤန့ၣ် Leo နဟဲမုာ်ဧါ, ဟဲဘၣ်တဟါညါအံၤ, နဟဲဘၣ်ဒီးနဖုဒုးတၢတၢဘျီနီၤ, တၢတၢဘျီနီၤ, မုာ်နီၤ. ခဲမဟါန့ၣ် ပကဒိးဒံးတၢ်အီၣ်မူဒံးနီၤ. ကဲ ခဲခဲဒုး ကစးဆိဝဲဒၣ်လၢအဝဲယဖိဒါ, ဖိဒါ, နၤဒီး အဝဲန့ၣ် လ့အူန့ၣ် နဘူးလိာ်သးဒ်လဲၣ် တဲဘၣ်ဘၣ်. တဲဘၣ်. Leo, Leo, Leo အပၢ်န့ၣ် အကဲဝဲဒၣ် ခွါဖိ, အမိၢ်, အမိၢ်, လၢလ့အူဒီးနၤန့ၣ် အကဲကလီၤ အကဲအ cousin အကဲ, အကဲယဖိဒိၣ်, အကဲဖိဒိၣ်ဧါ, မ့ၢ်ကဲနကဲမုၢ်ဂၢ်ဖးဒိၣ်န့ၣ်, မုၢ်ဂၢ်ဒါ, မုၢ်ဂၢ်ဒါ, ကဲ မ့ၢ်ကဲန့ၣ်ဟီဒုး နၤဒီး Trevor မး, အကဲယနီၢ်အတၢ်တီ, အဝၤကကဲထီၣ်လီၤ, အကဲအဝၤလီၤ, ကဲမ့ၢ်ကဲန့ၣ်ဟီဒုး နၤဒီးအဝဲန့ၣ် ဘၣ်ကိး ဘၣ်ကိးဝဲဒၣ်လီၤ. အကဲ, is this my ယီၤဖး? ယီၤဖးကဲ, အဝဲန့ၣ် ကဲဝဲဒၣ်နီၢ်လူဝံအယီၤဖးလီၤ. ကဲ, မ့မ့ၢ်လၢအဝဲန့ၣ် လ့အူဒီး Trevor မး, လ့အူန့ၣ် ဆိကမိၣ်အဘူးသးဒ်လဲၣ်, နဘူးသးဒ်လဲၣ်, တဲဘၣ်လၢၤဘၣ်. ကဲ, အဝဲလ့အူဒီးအဝဲန့ၣ် He's your uncle, Trevor န့ၣ် အကဲဝဲဒၣ် uncle bro, uncle bro, ဖါတံၢ် ဖါတံၢ်, What's my name? Karan. ကဲ, နသံကွၢ်ကွၢ်, နသံကွၢ်လၢပှၤကညီနမံၤဒ်လဲၣ်ညါ. No, you have to say your နမံၤလၢပှၤကညီဒ်လဲၣ်. နမံၤလၢပှၤကညီ. Yogetha. ကၠီသးဂ့ၤ, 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 အတၢ်ကိၢ်ခံမး, okay, ဘၣ်လီၤ, ကဲ, တဟါညါအံၤန့ၣ် ပကတဲမနုၤလဲၣ်န့ၣ်နီၤ, တခါန့ၣ် ပကတဲ ဆိလၢအဝဲန့ၣ်န့ၣ် လူဝံတဲပျးဝဲလၢ အဝဲန့ၣ် အမံၤ နဟဲအိၣ်ဖျဲၣ်ဖဲလဲၣ် နအိၣ်တၢ်လီၢ်ဖဲလဲၣ်, လၢနဟဲ နဒိၣ်ထီၣ်ဘၣ်ဖဲပှဲၤနံၣ်လံ နအိၣ်ပှဲၤနံၣ်လံ နမၤတၢ်မနုၤလဲၣ် နအိၣ်ဆိ, ကဲ တဲဝဲဒ်, ပှၤကိးနၤလၢ Louis န့ၣ်, ကဲ နအိၣ်ပှဲၤနံၣ်လံလဲၣ်, ယအိၣ် 13 နံၣ်, အိၣ် 13 နံၣ်, နအိၣ်ဖျဲၣ်တၢ်လီၢ်ဖဲလဲၣ်န့ၣ်, ယအိၣ်ဖျဲၣ်ကီၢ်ချၢ Australia, WA, နအိၣ်ဖျဲၣ်လၢ Australia, လၢနံၣ်မတၤလဲၣ်, လၢနံၣ် 2010, 2010, ကဲ, Trevor, Trevor န့ၣ် နဟဲလၢကီၢ်မတၤလဲၣ်, ဟဲလၢကီၢ်နၤ, Mauritius. Mauritius. Island. Island, Mauritius. Search it up if you don't know. MAURITIUS. Yes. China. China. Okay. You, where you from? Yeah. Melawu refugee camp. Melawu. လၢနအိၣ်ဖျဲၣ်လၢအဝဲန့ၣ် နအိၣ်ဖျဲၣ်ဝဲလၢ နအိၣ်ဖျဲၣ်လၢ နအိၣ်ဖျဲၣ်လၢ Melawu ဧါ. မ့ၢ်ကဲ ဖိဒါနအိၣ်ဖျဲၣ်လၢ Australia န့ၣ် နအိၣ်ပှဲၤနံၣ်လီၤ. 13 နံၣ်အသိးလီၤ. အနဟဲလၢလူဝ့ၢ်လီၢ်ခံနီၤ, နဟဲလၢနံၣ်မတၤလီၤ, တနီၣ်ဘၣ်ဒံး. 2002, okay. အဝဲ ဒီပုၢ်ဝဲၢ်ပှဲၤဂၤလီၤ. ဒီပုၢ်ဝဲၢ်ခံဂၤနီၤ. ကဲ ဒီပုၢ်ဝဲၢ်ခံဂၤ ပိာ်မုၣ်ပှဲၤဂၤပှဲၤဂၤ. ပိာ်ခွါတဂၤ ပိာ်မုၣ်တဂၤ. ပိာ်ခွါတဂၤ ပိာ်မုၣ်တဂၤ, okay. အကဲတဟါညါဒုးအဝဲန့ၣ် နဒ့မုၣ်ဒီးဒ့ခွါဒုးအိၣ်လၢဟံၣ်နီၤ, မ့ၢ်အတဂၤနီၤ. Okay. အဝဲပကသံကွၢ်ဒီးလၢအဝဲန့ၣ် လုၢ်ဝံၣ်ဒီး လုၢ်ဝံၣ်ဒီး အဝဲဘၣ်သံကွၢ်နၤတၢ်မနုၤလဲၣ်နီၤ, ခဲခဲအံၤနမၤလိပတီၢ်လဲၣ်. ခဲခဲအံၤတထီၣ်ခွံတီၤလီၤ. ခွံတီၤ, okay. ဘၣ်ကးထွဲဝဲ, တဲဘၣ်နမၤလိမနုၤလဲၣ်. 22. Okay. You are 22. Okay. နအိၣ် 22 နံၣ်နီၤ. 2 နံၣ်. 22 နံၣ်. 22 နံၣ်. ကဲ ကဲ နမၤတၢ်မနုၤလီၤခဲအံၤ. Mechanic to be. Mechanic to be. ကဖျိဘၣ်လီၤနီၤ, အဝဲမၤလိဝဲဒၣ် mechanic, အဝဲတနံၣ်ညါကဖျိဘၣ်လီၤ. အဝဲန့ၣ် အိၣ်တ့ၢ်တနံၤလၢ်. အဝဲဒၣ်အိၣ်တ့ၢ်တနံၤလီၤ. အဃိန့ၣ် အကဲ လ့ဝနၢ်မး, နအိၣ်ကၠိပတီၢ်လဲၣ်ကဲ, နအိၣ်ခွံတီၤ, နအိၣ်ကၠိလၢ ကၠိမံၤဒ်လဲၣ်. Mercy College. ကဲ နအိၣ်ခွံတီၤလံ. ခဲခဲ နထီၣ်တၢ်မၤလိလၢနမၤခဲခဲလၢ နအိၣ်လၢကၠိန့ၣ် နမၤလိတၢ်မနုၤလဲၣ်လၢတၢ်လုၢ်အီၣ်ခိၣ်သးမူအီၤလၢအဒိတၢ်လၢနလီၤ practice လၢတၢ်မနုၤလဲၣ်ခဲခဲ. မၤလိတၢ်မနုၤလဲၣ်. အတီၤ 10 မးနီၤ. ကဲ လ့ဝနၢ်ဝဲ အမၤလိနီတမံၤ ခဲခဲယထံၣ်လၢနတံၤခိၣ်ယဲမးနီၤ. လ့ဝနၢ်တံၤခိၣ်ကနါ ခဲအံၤမုၢ်ဂၤပၢ်တံၢ်ဒုးဝဲခဲလၢာ်န့ၣ် တံၤအဝဲန့ၣ် တ့န့ၢ်ဝဲခိၣ်သ့, အဃိန့ၣ် ပမ့ၢ်လိၣ်ဘၣ် မုၢ်ဂၤပၢ်တံၢ်မ့ၢ်လိၣ်ဘၣ်န့ၣ် ဟဲ support ယဲနီၤ, အဲၣ်ဒိးတံၤ နတံၤခိၣ်မုာ်ယၤ ဝဲသရၣ်အိၣ်ယဲနီၤ, နလဲၤမၤလိယဲလီၤန့ၣ် နကွၢ်လၢ YouTube လီၤ. နလဲၤထီၣ်လၢမၤလိဒံး, နလဲၤထီၣ်လၢမၤလၢညါ နလဲၤထီၣ်, နလဲၤထီၣ်ပှဲၤသီလီၤ. 1, 2 months. Okay, 1, 2 months နဝဲ ဖဲဒၣ် HW HW လဲၤဝဲလဲၣ်, HW အစံၣ်ဖျိးလံ, အဝဲဒၣ်မ့ၢ်စံၣ်ဖျိးဝဲကယၤခဲမၤဘၣ်နီၤ. ကဲ တဟါညါန့ၣ် ပကးပှၤစၢၤကွံာ်ခဲကလီၤဒုးဘၣ်ကးဖျါဒံးနီၤ, ဘၣ်ကးခဲမနၤဒီးဘၣ်နီၤ. ကဲ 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 ပကဲကွၢ်ဒီးပှၤခွဲညၣ် ခွဲညၣ်. ခွဲညၣ် ခွဲညၣ်ထံၣ်အံၤလၢမဲာ်ခိၣ်ပာ်အိၣ်ကတၢၢ်တၢၢ်လီၤ အံၤကွၢ်လဲၣ်န့ၣ်. သုဝဲသုလဲၤစံၣ်လီၤညီလၢန့ၣ်ဒီဝၤဒီဝၤညါန့ၣ်, မၤလဲၤက့ၤဟဲက့ၤ, အီၣ်ဘၣ်အီၣ်ဘျဲအီၣ်ဘျဲအီၣ်ကီၢ်ပနီၣ်ဘၣ်. နမ့ၢ်ဟံးထီၣ်နဆၢနတၢ်ဆၢန့ၣ် နယူၤဒံးလီၤ. နဂၤဒ်ဟဲဘၣ်လၢပီၢ်လဲၣ်န့ၣ်ဒုး အဝဲ ကလံၤဆူၣ်ကမး, မံန့ၣ်လၢၤဘၣ်နီၤ, လၢဝဲဒဲလဲၣ်, အဆံးမၤဒဲဝံၤလံ, တၢ်ကၢ်ဝံၤယါ, ဘၣ်မၤလိမး အိၣ်ခ့ တၢ်ကထံၣ်လီၤလၢ, ဝဲဂ့ၤမးန့ၣ်ဧါ. တလဲၤမံလၢကါဖး, ကဲ, မၤလဲၣ်, တလဲၤမံလၢကါဖး, ကါဖး, ကါဖး, ကါဖးဖျဲၣ်, ကါဖးလၢဒံးဘၣ်စးန့ၣ်. လၢဂၤလံန့ၣ်, ကဲ မုၢ်ဝါလံ အရှ့ဧၢ, ဂၤန့ၣ် တၢ်မုၣ်ပှၢ်ဖိယဲ, Good morning, good morning. နဟဲတုၤမၤအီၣ်ဒီးတၢ်လၢသီခါလံနၤ. ကဲ, လ့လ့လ့, မၤတၢ်လဲၤနၤညါမံ, မံဖုမံဖုနီၤ, ဝဲဟးမံယါဒ်နၤယဲၢ်နၤ, ဟး campaign န့ၣ် ဘၣ်ဟး campaign ယါလီၤ, လၢဝဲဟး campaign ပၠး, မုၢ်နၤမံဘၣ်. ကဲ, နတၢ်ဂၤအံၤ ယဖိဒိၣ်ခွါ Action 2, အဝဲဟးပှ့ၤခံမုာ်မးနီၤ, နဟးပှ့ၤခံမုာ်ဧါ, အဝဲလၢ အနၢ်ဆံးလံ, အမုၣ်တခွါလဲၤလၢအဂၤ ပှၤလဲၤလၢအဂၤ နဂ့ၤအဝဲပှ့ၤခံမုာ်မး, အခုမးအံၤမုၢ်အီၤ, အဝဲန့ၣ် အဝဲဟးဒီးအမုၢ်, ဟးဒီးအမုၢ်ဂၤမုၢ် နဟးဒီးမုၢ်ဂၤမုၢ်ယဲနီၤ, ကဲ yes မၤလၢမ့ၢ်သ့, ခဲခဲနအိၣ်ပှဲၤနံၣ်လံလဲၣ်. 15, 16, wait, no, 14. နအိၣ်ပှဲၤနံၣ်လဲၣ်. 14, 14. 14, တ 14 ပှၤကညီပတဲဒီး, 10 ပှဲၤနံၣ်လဲၣ်, 15 နံၣ်, 14 နံၣ်, ကဲ အစ့အိၣ် 14 နံၣ်လံနီၤ, 14 နံၣ်န့ၣ် အဝဲခဲခဲအံၤ နအိၣ်ပှဲၤတီၤလဲၣ်. Year 8. Year 8? No, you said year 8. No, year 9. This year, what? Year 9, year 9. Year 9, အဝဲအိၣ်ခွံတီၤနီၤ, ပှၤတဲတဘၣ်ဘၣ် တဲပှၤကညီဘၣ်ဘၣ် ကဲယမုၢ်ယပၢ်ဖိခွါဒါမး, အဝဲပှၤမ့ၢ်ဟးန့ၣ် အဝဲဟးပှ့ၤခံလီၤ, ယမုၢ်အမုၢ်အမၤတၢ်ဂ့ၤ အမၤတၢ်မုာ် အဝဲဟဲအိၣ်လၢဒၢးလီၤ, ပှၤဒူအဝဲတဲနာ်က့ မၤတယၤအံၤတၢ်ဘၣ်မုာ်, အဝဲန့ၣ် နံၤညါအံၤန့ၣ် ပဟး ယၤလၢ Australia Day ဟဲက့ၤဒီးပှၤကညီပှ့ၤက့ၤလီၤ, အဃိဒီး နအဲၣ်ဒိးတဲမ့ၢ်မ့ၢ်ဧါ, ကဲ အဲၣ်ဒိးသံကွၢ်နတၢ်မံၤ နအိၣ် 14 နံၣ်လံနီၤ, ကဲ နတၢ်အဲၣ်တီပှဲၤဂၤ, တၢ်အဲၣ်တီတအိၣ်ဘၣ်နီၤ, တၢ်အဲၣ်တီမ့ၢ်အိၣ်ဘၣ်န့ၣ်မးလီၤ, ခဲလၢာ်အံၤ, ခဲလၢာ်, ခဲလၢာ်, ကဲ လၢဂၤဟီန့ၣ် ကဲဝဲဒၣ်အဝဲ အဝဲသီတူလူအဖိခွါနီၤ, အဝဲန့ၣ် သီတူလူအဖိခွါ, ကလံၤမိၢ် ကလံၤပှၢ်အဖိခွါ ဒိၣ်တၢ်ဂ့ၤမး တနံၤညါဟးပှ့ၤခံ, အဝဲ ဘီဒဲလၢ J2K န့ၣ် တ့ထီၣ်အဒဲ တ့ထီၣ်အဖီ, မနၤမံဘၣ်ဘျဲဧါ, မံတကဲလၢာ်, အမံလီၤတအိၣ်လၢၤနီၤမနၤ, အမံနါစိၤအဃိန့ၣ်ကဲ, န့ၣ်မုၢ်ဂၤဖါတံၢ်, တံၢ်ဆူညိ လဲၤဟးလိာ်ကိး ဟဲအိၣ်ကိးဘၣ်နီၤ, အဃိန့ၣ်ကဲန့ၣ် ဟဲတနံၤညါဒုး ပဟဲ နမၢဘၣ်နၤ အဝဲလဲၤဟး, အဝဲနတ့ထီၣ်နဒဲ, တ့ထီၣ်နဒဲမုာ်ယၤ, နအီၣ်ထီၣ်အီၣ်ထီၣ်ဝံၤယၤ, မနၤဂ့ၤကလံၣ်မုာ်ယၤ, ကဲ ကဲ ခဲမုၢ်ဆ့ၣ်, ဟဲကဲ ပမ့ၢ်ဟးလီၤပကွဲနၤနီၤ, ဟဲဒီးနမိၢ်, နဒ့ဖိနီၤ, နပၢ်မနုၤသ့ၣ်မ့ၢ်ချုးလီၤတၢ်ဘၣ်ဟးတၢ်ဟးလီၤဘျီနီၤ, ကဲ, ဆံနီၤ, ဆံမးကဲ, one, one, two, three, ကဲ အဝဲဆၢစ့ video. ဖီဖီတၢ်ဝံၤလံ မုၢ်ဝါထီၣ်လီၤဒံး, မ့ၢ်အိၣ်တမုာ်ဝဲန့ၣ် မုၢ်ဝါတၢ်ကိၢ်လီၤလီၤ ဘၣ်ဒံလီၤဆိကမိၣ်, ကဲ ပကက့ၤအီၣ်လံထံ ဆၣ်လီၤ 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 ဖိဒါ ဆၣ်လီၤ, ဆၣ်လီၤ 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 လၢလၢ ဆၣ်လီၤ, ဆၣ်လီၤ ဖိဒါ ဆၣ်လီၤ. မိၢ်လီၤဒၣ် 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 အစုအကန့ၣ် လဲၤမိၢ်လီၤမးဖိဒါ လဲၤဆၣ်လီၤ လဲၤဆၣ်လီၤဖိဒါ လဲၤအံၤ holiday ဝါညါဒ် ဒီကိးစဲးဂၤနီၤ, ကဲ ပှၤ စဲးဂၤ ပှၤဂၤအိၣ်ဘၣ် အိၣ်ဘၣ်စဲးဂၤ, ဝါထံစဲးဂၤလီၤ, ယကစးဘၣ်တၢ်ဟဲက့ၤတၢ်ကဲ ယသးကနၤ မ့ၢ်ဘၣ် နၤ နၤ လၢယၤစ့ အတဝီညါန့ၣ် ဟဲသံသၢဂၤကးလီၤ မ့ၢ်သုဘူးလိာ်သးယလဲၣ်, ကဲ ဖိဒါကဲ ပှၤတဂၤန့ၣ် အဘူးနၤယလီၤ, အဲၣ်စ့ နတခွါ, နခွါလီၤတံၢ်ဧါ, ကဲလၢဂၤဟီမး, အဲၣ်စ့, အဲၣ်စ့, ခါမး, ကဲလၢအိၣ်ဒီးနၤန့ၣ် အဘူးယလီၤ. He's my nephew. I don't even know him. ဖဲလဲၣ် လဲၤဃီၤဘၣ်န့ၣ် န nephew နကဲဖါတံၢ်န့ၣ်, ဖါတံၢ်တဂၤ မဲာ်သၣ်တဂၤ ဖါတံၢ်နၤယဲလဲၣ်, ဖါတံၢ်ပာ်သူ, လၢဖိဒိၣ်, ကဲ ပှၤသၢဂၤအံၤ တဲဝဲဒၣ်ဖိဒိၣ်ပၢ်တဂၤ, အမုၢ်ဂၤဖါတံၢ်အဂၤ ယဖိဒါ, အဂၤမ့ၢ်ပၢ်ဖိဒါဖိသ့ၣ်ညါလိာ်သးဘၣ်, မ့ၢ်ကးလၢခါဆူတသ့ၣ်ညါလၢၤဘၣ်.